ကိးဂၤဒဲး, တနံၤညါအံၤန့ၣ် လါ December 24 သီ 2020 မ့ၢ်ဝဲဒၣ် Thursday မုၢ်လံဧိၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူဝ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတနံၤညါအံၤန့ၣ်မ့ၢ်ဒၣ် Christmas Eve အဃိသတးန့ၣ် ယအဲၣ်ဒိးဆၢဂ့ၤဆၢဝါသုလၢ Merry Christmas ကိးဒံးနီၢ်ဂၤဒဲးန့ၣ်လီၤ. ဒီးတၢ်ကစီၣ်အခိၣ်တီမ့ၢ်ဝဲဒၣ် GOP လၢအမ့ၢ်ဒၣ် Republican Party တတူၢ်လိာ်ဝဲဒၣ်တၢ်ကမၤအါထီၣ်ဝဲဒၣ်စ့လၢတၢ်ကဟ့ၣ်ဝဲဒၣ်ဟံၣ်ဖိဃီဖိတဂၤခံမၢဘၣ်. အဝဲသ့ၣ်အဲၣ်ဒိးဒၣ်လၢပှၤကဟ့ၣ်ဒၣ်ဟံၣ်ဖိဃီဖိနီၤ နီတဂၤဆံးဆံးန့ၣ် တဂၤဃုပီၢ်လီၤ. အဃိသတးန့ၣ်နီၤ ပကွၢ်စၢ်ဝဲတၢ်ကစီၣ်လီၤဆီဝဲဒၣ်ဒ်လဲၣ်ဘၣ်ဃးလၢစ့တၢ်မၤစၢၤဝဲန့ၣ်နီၤ. ဘၣ်မနုၤအဃိလဲၣ် ပမ့ၢ်ကွၢ်က့ၤဒၣ်စ့တၢ်မၤစၢၤန့ၣ် ပခိးကွၢ်လၢ်ဒၣ်ဃဲဃဲဒီးလီၤမၢ်ကွံာ်တပျၢ်နီၤ တုၤလၢတၢ်ဃုထၢဝံၤအီၤဒ်န့ၣ် ပဒိၣ်ဒၣ်ဝဲက့ၤဂဲၤလိာ်ဝဲနီၤ လၢခံနွံအတီၢ်ပူၤန့ၣ် အဝဲသ့ၣ်ဒုးဖျိဝဲဒၣ် bill လၢအမ့ၢ်ဒၣ် 900 billion နီၤ အကကွဲၢ်အကထိ 900 ဝဲ လၢကမၤစၢၤဝဲဒၣ်နီၤ ထံဖိကီၢ်ဖိလၢကွၢ်ဆၢၣ်မဲာ်တၢ်လၢ COVID-19 တၢ်ဆူးတၢ်ဆါလီၤဒ်အဆၢကတီၢ်နီၤ မုၢ်ကျိၤဝဲၤကွာ်ဟးဂီၤ တၢ်ဖံးတၢ်မၤတလဲၤသးဘၣ်လီၢ်ဘၣ်စးဘၣ် တၢ်ဖံးတၢ်မၤတအိၣ်ဘၣ်နီၤ. အဃိသတးန့ၣ် bill တခါအံၤဖျိ ဒီးလဲၤထီၣ်ဝဲဒၣ်လၢကီၢ်ခိၣ် Donald Trump အအိၣ်နီၤ bill တခါအံၤန့ၣ် ကဲဒၣ် bipartisan နီၤ စံးတၢ်န့ၣ် Republican ဒီး Democrat ခံဖုလၢာ်န့ၣ် အဝဲသ့ၣ်မၤသကိးဝဲ ကတိၤသၢပီၢ်ဝဲ ဒီးတၢ်သးလီၤပလိာ်အိၣ်အဃိသတးန့ၣ် ဟ့ၣ်ဝဲဒၣ်တၢ်ဖးဒီးဖျိဝဲဒၣ်လၢဘျီဒိလၢခီမ့ၢ်ဘျီဒိထါခီမ့ၢ်ဒီး လဲၤဝဲဒၣ်လၢခံကတၢၢ်တပတီၢ်လဲၤတ့ၢ်လၢကီၢ်ခိၣ် Donald Trump အအိၣ်နီၤ ဒီးပဆိကမိၣ်သးတဘျီညါအံၤန့ၣ်ဘၣ်စ့ဃုပီၢ်န့ၣ်လီၤတံၢ်လံနီၤ. ဒီး ကီၢ်ခိၣ် Donald Trump ဒ်န့ၣ်နီၤ အဝဲကွၢ်လီၤထံဂီၤဝဲတဲဒၣ် bill တခါအံၤအကိးပူၤန့ၣ် အိၣ်ဒီးတၢ်လၢအတကဲဘျုးဘၣ်ဒီဒူၣ်ဒီးတကါဒံးဘၣ်နီၤ စ့န့ၣ်ကလဲၤလၢထံဂုၤကီၢ်ဂၤဒီးတကါဒံးဘၣ် ပကဟ့ၣ်လီၤစ့လၢ အမဲရကၤဖိတဂၤဃုပီၢ်န့ၣ် ယဂၤဒိၣ်မးနီၤ. အဃိသတးန့ၣ်တဲဒၣ် ကြၢးဟ့ၣ်ဝဲဒၣ်ခံမၢနီၤ. အဃိသတးန့ၣ် အခီၣ်ထံးအီၤန့ၣ် ပှၤကဟ့ၣ်ပှၤဃုပီၢ်န့ၣ် ပသးမံနီၤ ဆိကမိၣ် ဃုပီၢ်ဒီးဃုပီၢ်ယၤမ့ၢ်ဧါ. ဒီးကီၢ်ခိၣ် Donald Trump န့ၣ် တဲတမ့ၢ်ဘၣ် ဘၣ်ဟ့ၣ်ခံမၢ ဒီးပသွံၣ်ဒိၣ်ဒီး ပဆိကမိၣ် ပကြၢးဒိးန့ၢ်ဘၣ်ခံမၢနီၤ. အဃိသတးန့ၣ်နီၤ ခဲအံၤန့ၣ် ပတၢ်မုၢ်လၢ်အခီၣ်တပျၢ်နီၤ ဘၣ်မနုၤဃိလဲၣ် စ့လၢအဝဲန့ၣ် ကီၢ်ခိၣ် Donald Trump တူၢ်လိာ်လၢကမၤအါထီၣ်ဝဲ ကဟ့ၣ်ဝဲနီတဂၤခံမၢန့ၣ်နီၤ အဝဲန့ၣ် Democrat တပၤန့ၣ်တူၢ်လိာ်ဝဲနီၤ Democrat အဝဲန့ၣ်ဘျီဒိလၢခီခိၣ်လၢမ့ၢ်ဝဲဒၣ် Nancy Pelosi တဲဒၣ် okay နီၤ ကီၢ်ခိၣ် Donald Trump မ့ၢ်စံးလၢခံမၢန့ၣ် ပကဟ့ၣ်ခံမၢ နီတဂၤခံမၢမ့ၢ်နီၤ ဘၣ်မနုၤဃိလဲၣ် Democrat ဒၣ်ဝဲန့ၣ် ထီဘိန့ၣ် အဝဲသ့ၣ်အဲၣ်ဒိးဟ့ၣ်အါဝဲဒၣ်စ့လၢဟံၣ်ဖိဃီဖိလီၤနီၤ ဒီး အဝဲန့ၣ် တနံၤညါအံၤန့ၣ်နီၤ အဝဲသ့ၣ်တီထီၣ်ဝဲဒၣ်လၢဘျီဒိလၢခီပူၤနီၤ လၢကမၤအါထီၣ်ဝဲဒၣ်စ့ခံမၢလၢအဝဲန့ၣ် ဃုပီၢ်အလီၢ်န့ၣ် ကဒုးကဲထီၣ်အံၤလၢခံမၢလၢကဟ့ၣ်ဒၣ်နီတဂၤစုာ်စုာ်နီၤ. ဖဲန့ၣ်န့ၣ်နီၤ GOP လၢအမ့ၢ်ဒၣ် Republican Party နီၤ ဘၣ်မနုၤဃိပကိးလၢ GOP လဲၣ် GOP န့ၣ်ကဲဒၣ် Grand Old Party မ့ၢ်နီၤ Grand Old Party ဒၣ်ဝဲလၢအမ့ၢ်ဒၣ် Republican န့ၣ် အဝဲသ့ၣ် block ဝဲဒၣ်နီၤ အဝဲသ့ၣ်တတူၢ်လိာ်ဝဲဘၣ်နီၤ တဲဒၣ်ပအဲၣ်ဒိးလၢအဝဲန့ၣ် ပှၤကဟ့ၣ်စ့ဃုပီၢ်လီၤနီၤ ပတအဲၣ်ဒိးလၢပှၤကဟ့ၣ်ဝဲဒၣ်နီတဂၤခံမၢဘၣ်နီၤ. အဃိသတးန့ၣ် Nancy Pelosi ဒၣ်ဝဲဆဲးလဲၤဝဲဒၣ်ဆူညါတသ့ဘၣ်. အဃိသတးန့ၣ် တနံၤညါအံၤန့ၣ် Congress န့ၣ် adjourn နီၤ adjourn စံးတၢ်န့ၣ် သုးဂ့ၤဝဲဒၣ်အသီ ဘၣ်မနုၤဃိလဲၣ် ခဲမုၢ်ဆ့ၣ်န့ၣ်ကဲဒၣ် December 25 သီ ခရံာ်အိၣ်ဖျဲၣ်အနံၤမ့ၢ်ဧါနီၤ မ့ၢ်ဝံၤန့ၣ် weekend ဟဲကဒီးနီၤ Saturday Sunday အဃိသတးန့ၣ် အဝဲသ့ၣ်က့ၤသုးဝဲဒၣ် Congress ကထံၣ်လိာ်ကဒီးသးလၢ Monday နီၤ Monday ခဲကဒီး ကလဲၤသးဒ်လဲၣ်နီၤ Nancy Pelosi လၢအမ့ၢ်ဝဲဒၣ် Democrat ဘျီဒိလၢခီတပၤ အဝဲန့ၣ်အခိၣ်အီၤဒ်န့ၣ်နီၤ အဝဲတဲဒၣ်လၢ Democrat တပၤန့ၣ်နီၤ ကဟ့ၣ်ဝဲဒၣ်တၢ်ဖးလၢ stand alone bill နီၤ stand alone န့ၣ်နီၤ တမ့ၢ်လၢ bipartisan ဘၣ်နီၤ bipartisan အီၤဒ်န့ၣ် ခံဖုလၢာ်တၢ်ဘၣ်သးလၢမ့ၢ်ဒၣ် Democrat Republican stand alone န့ၣ် ကမ့ၢ်ဒၣ်ထဲလၢ Democrat တပၤလီၤ အဝဲသ့ၣ်ကဟ့ၣ်ဝဲဒၣ်တၢ်ဖးလၢ ကဟ့ၣ်ဒၣ်အမဲရကၤဖိတဂၤန့ၣ်ခံမၢနီၤ ဒီးကဖျိအါတဖျိအါန့ၣ် ပတဲတဘၣ်ဘၣ် ဘၣ်မနုၤဃိလဲၣ်နီၤ ကလဲၤသးဒ်လဲၣ် ပတသ့ၣ်ညါဒံးဘၣ်. အဃိသတးန့ၣ် ပကဘၣ်အိၣ်ခိးကွၢ်လၢ Monday မ့ၢ်နီၤ ဒီး အဂၤတမံၤအီၤဒ်န့ၣ်နီၤ မ့တမ့ၢ်ဒ်န့ၣ်ဘၣ်အီၤဒ်န့ၣ် မ့ၢ်အက အဝဲန့ၣ် ပတဲတၢ်လဲၣ် Congress အဝဲကကွဲးတြူာ်ကွံာ်ဝဲဒၣ်ကီၢ်ခိၣ်အတၢ်ဃ့ဧါနီၤ. ဘၣ်မနုၤဃိလဲၣ် ခဲအံၤန့ၣ် အဝဲသ့ၣ်အတၢ်စိကမီၤအိၣ်ဝဲဒၣ် Congress အတၢ်စိကမီၤက့ ကီၢ်ခိၣ်အတၢ်စိကမီၤလၢက veto ဝဲဒၣ် bill က့ ဘၣ်ဆၣ်ဒီးနီၤ Congress မ့ၢ်တဘၣ်သးဘၣ်န့ၣ်နီၤ က့ၤကွဲး ပတဲတၢ်လဲၣ် က့ၤကွဲးကွံာ်ဝဲနီၤ က့ၤတြူာ်ကွံာ်ဝဲဒၣ်သ့စ့ၢ်ကီးနီၤ. အဃိသတးန့ၣ် ခဲအံၤန့ၣ် လီၤဂာ်လၢအဝဲသ့ၣ်ဂဲၤလိာ်ကွဲလိာ်ဝဲဒၣ်တၢ်စိကမီၤနီၤ. ဒီး အဝဲန့ၣ် တနံၤညါအံၤဒီး ကီၢ်ခိၣ် Donald Trump ဒၣ်ဝဲဟးထီၣ်ဝဲဒၣ်လၢ Washington လံ လဲၤဝဲဒၣ်လၢ Mar-a-Lago လၢအဝဲန့ၣ် အဝဲအ golf course နီၤ လၢအဝဲန့ၣ် ခရံာ်အိၣ်ဖျဲၣ် 25 သီအဂီၢ် ဒ်န့ၣ်အသိးနီၤ ပဒိၣ်လၢအမၤတၢ်လၢ Congress ပူၤစ့ၢ်ကီး အဝဲသ့ၣ်က့ၤလၢဟံၣ်ဖိဃီဖိအိၣ်လၢ December 25 သီ ခရံာ်အိၣ်ဖျဲၣ်အဂီၢ် အဃိသတးန့ၣ် ကဟ့ၣ်ဝဲဒၣ်တၢ်ဖးတနံၤညါအံၤတသ့စ့ၢ်ကီးဘၣ်. ဒီးမ့မ့ၢ်ကွၢ်ကဒါလၢ Republican တပၤန့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်လၢကီၢ်ခိၣ် Donald Trump sign ဝဲဒၣ် bill တခါန့ၣ်နီၤ. အဝဲသ့ၣ်အဲၣ်ဒိးဝဲဒၣ်လၢကီၢ်ခိၣ် Donald Trump က sign ဒၣ် bill တခါန့ၣ် လၢအမ့ၢ်ဒၣ်စ့တၢ်မၤစၢၤ ဃုပီၢ်ဝဲန့ၣ်နီၤ. ဒီး Republican အဝဲန့ၣ် အပဒိၣ်ဒၣ်ဝဲလၢအမ့ၢ်ဒၣ် Ryan Blunt လၢ Missouri တဲဝဲဒၣ်နီၤ The best way out of this is for the president to sign the bill နီၤ. တဲဒၣ်ကျဲအဂ့ၤကတၢၢ်လၢခဲအံၤန့ၣ်နီၤ လၢကီၢ်ခိၣ်က sign ဝဲဒၣ် bill တခါန့ၣ် and I still hope that what he decide to do နီၤ. ဘျီဒ်န့ၣ်နီၤ သးမုၢ်လၢ်ဝဲဒၣ်လၢနီၤ အဝဲကဆၢတဲာ်ဝဲဒၣ်လၢကမၤဝဲဒၣ်တၢ်ဝဲအံၤနီၤ. အဃိသတးန့ၣ် bill တခါတခါကဖျိအဂီၢ်န့ၣ် တံာ်တာ်ဝဲဒၣ်ယံာ်မးနီၤ, တံာ်တာ်ယံာ်မးဒီး ခဲခဲအံၤန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢနီၤ ကတံာ်တာ်ယံာ်ထီၣ်ကါဒီး ဒီးပမ့ၢ်ဒိကနၣ်ဝဲဒၣ်လၢအမဲရကၤထံဖိကီၢ်ဖိနီၤ, အမဲရကၤထံဖိကီၢ်ဖိန့ၣ်နီၤ ပှၤတနီၤနီၤန့ၣ် အမၤတၢ်ဒၣ်လဲာ်အစ့တဟဲနုာ်လၢလၢလီၢ်လီၢ်ဘၣ်. ပှၤလၢအအိၣ်ခိးကွၢ်ဝဲဒၣ်စ့တၢ်မၤစၢၤလၢကဟဲဝဲဒၣ်လၢပဒိၣ်အိၣ်ဝဲန့ၣ် အိၣ်ဒီဒူၣ် တမ့ၢ်ထဲပဝဲပှၤကညီဖိဘၣ်နီၤ. အဃိသတးန့ၣ် ပှၤတနီၤနီၤန့ၣ် ယထံၣ်ဒၣ်လၢ comment တဲဝဲဒၣ်လၢ အမဲရကၤဖိလီၤဒိနီၤ, အမ့ၢ်ပလီၤဒိနီၤ, ဘၣ်မနုၤဃိလဲၣ်နီၤ, ထံဂုၤကီၢ်ဂၤန့ၣ် အပဒိၣ်ဟ့ၣ်ဝဲတၢ်မၤစၢၤလၢကျဲအဘိဘိနီၤ. Canada နာ်က့ အပဒိၣ်မၤစၢၤဝဲတပယူာ်ဃီနီၤ, ထံဂုၤကီၢ်ဂၤဒ်သိးကီၢ်ယူရပၤသ့ၣ် ထံကီၢ်ဒ်သိးအဖှီၣ်ဒၣ်လဲာ်နီၤ, ဒ်သိးကီၢ်ပယီၤဒၣ်လဲာ် ပဒိၣ်န့ၣ် ဟ့ၣ်လီၤဝဲဒၣ်တၢ်မၤစၢၤဒ်သိးတၢ်အီၣ်တၢ်အီဘိသ့ၣ်မတၤသ့ၣ်နီၤ. ပဝဲလၢအိၣ်လၢကီၢ်အမဲရကၤန့ၣ် ပန့ၢ်ဘၣ်တၢ်မၤစၢၤတဘျီဧိၤလီၤ လၢတမၢခံပီၢ်န့ၣ်နီၤ. ဖးယံာ်လံလၢလါအ့ဖြ့ၣ်အပူၤန့ၣ်လံနီၤ. အဃိသတးန့ၣ်နီၤ ပှၤလၢအလီၤဒိအိၣ်ဖးအါညါ ပမ့ၢ်ဘၣ်တဲန့ၣ် တမ့ၢ်လၢလီၤဒိလၢလၢာ်ဆ့ဆ့ဘၣ်, ဘၣ်ဆၣ်ဒီးလီၤ လၢတၢ်ဃံတၢ်စ့အပူၤနီၤ အသးလဲၤတကံကံတကံကံတနံၤတနံၤန့ၣ် လၢတၢ်မၤဟီဒ်န့ၣ် လီၤဆီဒၣ်တၢ်ပှၤမၤတၢ်လၢ hotel သ့ၣ် restaurant သ့ၣ်နီၤ အဝဲသ့ၣ်တဲဒၣ် တန့ၢ်ဘၣ် tip ဒ်သိးလၢညါလၢၤဘၣ်နီၤ. ဘျီဒ်န့ၣ် တၢ်မၤနာ်က့သ့ၣ်မ့ၢ်နီၤ ပှၤဆှီစှၤလီၤနၣ်ရံၣ်ဖးအါညါနီၤ. အဃိသတးန့ၣ်မ့ၢ်နီၤ တနံၤညါအံၤအီၣ်ဘၣ်လံန့ၣ် ခဲမုၢ်ဆ့ၣ်အဂီၢ်န့ၣ် ဘၣ်ဆိကမိၣ်ဒံး. အဃိသတးန့ၣ် ပှၤအါဂၤလၢအိၣ်ခိးကွၢ်လၢ်ဝဲဒၣ် ပဒိၣ်တၢ်မၤစၢၤဝဲအံၤန့ၣ်နီၤ အိၣ်ဝဲဒၣ်လၢအကကွဲၢ်လီၤနီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ် channel လၢအခါကလၢကလဝါသ့ၣ်တဲလီၤဝဲန့ၣ်နီၤ ပှၤကွၢ်ဒီဒူၣ်စ့ၢ်ကီးလီၤ. ဘၣ်မနုၤဃိလဲၣ်နီၤ ပှၤအိၣ်ခိးဝဲဒၣ်စ့တၢ်မၤစၢၤန့ၣ်နီၤ လၢနၤဒီးလၢပှၤကိးဂၤဒဲးလီၤနီၤ. ဒီးခဲအံၤန့ၣ် နံၣ်ဘူးကတၢၢ်လံဒီး ပဆိကမိၣ်ပကန့ၢ်ဘၣ်စ့ဃုပီၢ်လီၤနီၤ. ဒီးတခံသၢဒီး ကီၢ်ခိၣ် Donald Trump တဲလၢပကြၢးန့ၢ်ဘၣ်ခံမၢဒီးလၢအံၤပသွံၣ်ဒိၣ်ထီၣ်ဒီး ဆိကမိၣ်လၢကန့ၢ်ဘၣ်ခံမၢန့ၣ် ကန့ၢ်ဘၣ်လီၤတံၢ်လီၤ. ဘၣ်မနုၤဃိလဲၣ် ကီၢ်ခိၣ် Donald Trump န့ၣ် ကဲဒၣ် Republican မ့ၢ်ဧါနီၤ. ဒီးညီနုၢ်န့ၣ် Republican န့ၣ် တအဲၣ်ဒိးဟ့ၣ်ဝဲဒၣ်စ့အါလၢဟံၣ်ဖိဃီဖိဘၣ်. ဘၣ်ဆၣ်ဒီးဆိကမိၣ်ဝဲဒၣ်လၢအီၤ ကီၢ်ခိၣ် Donald Trump ကဲ Republican အဃိသတးန့ၣ် ကမ့ၢ်လၢ Republican တပၤစ့ၢ်ကီးနီၤ ကဒိကနၣ်ဝဲလီၤနီၤ. အဃိသတးန့ၣ် Democrat တပၤန့ၣ် တၢ်ကိၢ်တၢ်ဂီၤတအိၣ်ဘၣ်. ဘၣ်ဆၣ် ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ် လၢခီၣ်ထံးလံၤလံၤ အဲၣ်ဒိးဟ့ၣ်အါထီၣ်စ့လီၤနီၤ. အဃိသတးန့ၣ် အဝဲသ့ၣ်တၢ်ခံသၢန့ၣ် Nancy Pelosi န့ၣ် တူၢ်လိာ်ဝဲနီၤ ကျဲးစၢးဖၢနုာ်က့ၤဝဲဒၣ်လၢ bill အပူၤနီၤ. တၢ်ဃုပီၢ်န့ၣ် ကျဲးစၢးဆီတလဲဝဲဒၣ်လၢ ခံမၢဘၣ်ဆၣ်ဒီး တကဲထီၣ်ဒ်ပဆိကမိၣ်ပာ်အသိးဘၣ်. ဘၣ်မနုၤဃိလဲၣ် Republican ဒၣ်ဝဲ block ဝဲ. အဃိသတးန့ၣ် ခဲအံၤန့ၣ် ကျဲဝဲဒၣ်ခံဘိလီၤနီၤ. ကီၢ်ခိၣ် Donald Trump မ့ၢ် sign အီၤဒ်န့ၣ် ဒ် Republican တပၤနီၤ ဆီၣ်အဝဲန့ၣ်အခံအသိးန့ၣ်နီၤ မ့ၢ် sign လီၤ bill တခါန့ၣ် ပကန့ၢ်ဘၣ် တဂၤဃုပီၢ်နီၤ, ဘၣ်သ့ၣ်သ့ၣ်ကချ့တစဲး, မ့ၢ်တ sign လီၤဝဲဘၣ်န့ၣ် တၢ်မ့ၢ်ကဘၣ်က့ၤဂဲၤလိာ်ကဒီးတၢ်ခါန့ၣ်အီၤဒ်န့ၣ်နီၤ လၢကန့ၢ်ဒၣ်ခံမၢအဂီၢ်ဒ်န့ၣ်နီၤ ကလဲၤသးလၢအဝဲန့ၣ် အစှၤကတၢၢ်အနွံဒီးလၢအလါအတီၢ်ပူၤသ့နီၤ. အဃိသတးန့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ်ဒ်န့ၣ်တမံၤနီၤ. အဃိသတးန့ၣ် ယကတဲဒၣ်လီၤတံၢ်လီၤဆဲးလၢပကန့ၢ်ဘၣ်စ့ဆံလဲၣ်န့ၣ် တဲတသ့လၢၤဘၣ်, ဒီးပကန့ၢ်ဘၣ်ဆံအါလဲၣ်န့ၣ်နီၤ အိၣ်ဝဲဒၣ်ခံဘိ ဃုပီၢ် မ့တမ့ၢ်ခံမၢ. အဃိသတးန့ၣ် လီၤတံၢ်ဖဲလဲၣ်ခါလဲၣ်န့ၣ် တုၤလၢခဲအံၤဒၣ်လဲာ် ပတသ့ၣ်ညါဒံးဘၣ်. အဃိသတးန့ၣ် ဒီပုၢ်ဝဲၢ်ကိးဂၤ ပကအိၣ်ခိးဝဲဒၣ်တုၤလၢ Monday ဖဲလၢ Congress ဟဲက့ၤဝဲဒၣ်လၢ session မ့ၢ်နီၤ, session န့ၣ် ဟဲက့ၤဝဲဒၣ်လၢမၤသကိးက့ၤတၢ် ဒီးအဝဲန့ၣ် တၢၣ်ပီၣ်က့ၤဝဲအကွၢ်လၢကလဲၤဝဲဒ်လဲၣ်ကမၤဒ်လဲၣ် ဒီးပကအိၣ်ခိးကွၢ်ဝဲဒၣ်တၢ်ကစီၣ်ဖဲန့ၣ်နီၤ. အန့ၣ်မးပကသ့ၣ်ညါဘၣ်အါထီၣ်ဝဲဒၣ်န့ၣ်လီၤနီၤ. တၢ်ဘျုးကိးဂၤဒဲးလီၤနီၤ. ယဆၢမုၢ်လၢ်လၢတၢ်ကစီၣ်ဝဲကဲဘျုးလၢသုဂီၢ်, သုတၢ်သံကွၢ်မ့ၢ်အိၣ်န့ၣ် ကွဲးလီၤလၢ comment အလီၢ်န့ၣ်တက့ၢ်. ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ်နီၤ သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ thumbs up န့ၣ်လီၤနီၤ. တၢ်ဘျုး.